မးသဲအဆၢဒိၣ် 5 ဒီးထံၣ်ပှၤဂီၢ်မုၢ်တဖၣ်ဒီး လဲၤထီၣ်ဆူကစၢၢ်တဖျၢၣ်န့ၣ်အလိၤ, ဒီးဆ့ၣ်နီၤဝဲဝံၤဒီး အပျဲၢ်အဘီၣ်ဟဲဆူအအိၣ်လီၤ. ဒီးအဲၣ်ထီၣ်ထးခိၣ်, ဒီးသိၣ်က့ၤသီက့ၤအီၤ, ဒီးစံးဝဲဒၣ်, ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အတၢ်လီၤ. ပှၤလၢအသူၣ်ကၢ်အသးလီၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. ပှၤလၢတၢ်သးဝံၣ်အသးဒီး တၢ်သူအသးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဝဲလီၤ. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. ပှၤလၢအဘၣ်တၢ်မၤအၢမၤနးအီၤ လၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်မ့ၢ်ပှၤတဖၣ်န့ၣ်အတၢ်လီၤ. တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသု, ဒီးစံးအၢသုကဘျံးကဘျၣ် လၢကယဲၢ်တၢ်အၢတၢ်သီလၢယဃိဒီး, သုဘၣ်ဆိၣ်ဂ့ၤဆိၣ်ဝါလီၤ. သူၣ်ခုသးခု, ဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်ဝဲလၢမူခိၣ်န့ၣ် ဒိၣ်ဝဲလီၤ. အဂ့ၢ်ဒ်အံၤ, ပှၤမၤအၢမၤနးဝံလၢအအိးထီၣ်လၢသုမဲာ်ညါတဖၣ်ဒ်န့ၣ်အသိးလီၤ. သုဝဲဒၣ်အံၤ, သုမ့ၢ်ဟီၣ်ခိၣ်အအံသၣ်လီၤ. မ့မ့ၢ်အံသၣ်ဟီမ့ၢ်ဘျါဒီး, ကဟီက့ၤဝဲလၢမနုၤတမံၤလဲၣ်. တဂီၤတသီၣ်လၢၤဘၣ်တၢ်ဘၣ်. ဂီၢ်ထဲပှၤကွံာ်တ့ၢ်ကွံာ်အီၤလၢခိ, ဒီးဘၣ်တၢ်ယီၢ်တံၢ်လၢပှၤကညီလီၤ. သုဝဲဒၣ်အံၤ, သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ပှၤဒွဲၣ်ထီၣ်မ့ၣ်အူဒၢ, ဒီးပာ်အီၤလၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်အပာ်အီၤလၢမ့ၣ်အူဒၢအလီၢ်အဖီခိၣ်, ဒီးကပီၤထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. ဒ်န့ၣ်အသိး, သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. တၢ်သိၣ်တၢ်သီမ့ၢ်ဂ့ၤ, ဝံသ့ၣ်တဖၣ်အကလုၢ်မ့ၢ်ဂ့ၤ, ယဟဲမၤဟးဂီၤအီၤန့ၣ် သုတဆိကမိၣ်တဂ့ၤ. တမ့ၢ်ဘၣ်ယဟဲမၤဟးဂီၤဘၣ်. မ့ၢ်ယဟဲမၤလၢထီၣ်ပှဲၤထီၣ်လီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ် တချုးဒံမုၢ်ဒံဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. မၤသးဒ်န့ၣ်ဒီး, ဖဲဒၣ်ပှၤလၢအလူၤသ့ခါပတာ်တၢ်မၤလိာ်အဆံးကတၢၢ်တထံၣ် လၢတၢ်အံၤအကျါန့ၣ်, ဒီးသိၣ်လိပှၤကညီဒ်န့ၣ်အသိးတဂၤဂၤန့ၣ်, ကဘၣ်တၢ်ကိးအီၤလၢအဆံးကတၢၢ် လၢမူခိၣ်အဘီအမုၢ်အပူၤလီၤ. မ့မ့ၢ်ဖဲဒၣ်ပှၤလၢအတိၢ်န့ၢ်ဝဲ, ဒီးသိၣ်လိဝဲတဂၤဂၤန့ၣ်, ကဘၣ်တၢ်ကိးအီၤလၢအဒိၣ်လၢမူခိၣ်အဘီအမုၢ်အပူၤလီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုလၢ သုတၢ်တီတၢ်လိၤ မ့ၢ်တအါန့ၢ်ဘၣ်ပှၤကွဲးလံာ်ဒီးပှၤဖၤရံၤၡဲအတၢ်တီတၢ်လိၤဘၣ်ဒီး, သုတလဲၤနုာ်ဘၣ်ဆူမူခိၣ်အဘီအမုၢ်အပူၤဘၣ်. သုနၢ်ဟူလံလၢတၢ်စံးဘၣ်ပမှံၤပပှၢ်, သုတမၤသံပှၤကညီတဂ့ၤ. ဒီးဖဲဒၣ်ပှၤလၢအမၤသံဝဲတဂၤဂၤန့ၣ် ဂ့ၤဘၣ်တၢ်စံၣ်ညီၣ်ကွီၢ်လီၤ. မ့မ့ၢ်ယဲဒၣ်အံၤ ယစံးဘၣ်သု, လၢကယဲၢ်ပှၤလၢအသးထီၣ်အဒီပုၢ်ဝဲၢ်ကလီကလီတဂၤန့ၣ် ဂ့ၤဘၣ်တၢ်စံၣ်ညီၣ်ကွီၢ်ကိးဂၤဒဲးလီၤ. ဒီးဖဲဒၣ်ပှၤလၢအစံးဘၣ်အဒီပုၢ်ဝဲၢ်, ပှၤကလီကလီဧၢ တဂၤဂၤန့ၣ် ဂ့ၤဘၣ်တၢ်လၢပှၤသးပှၢ်အတၢ်အိၣ်ဖှိၣ်လီၤ. ဒီးဖဲဒၣ်ပှၤလၢအစံးဘၣ်အဒီပုၢ်ဝဲၢ်, ပှၤဟးဂီၤဖိဧၢ တဂၤဂၤန့ၣ် ဂ့ၤဘၣ်လရာ်မ့ၣ်အူလီၤ. မၤသးဒ်န့ၣ်ဒီး, နမ့ၢ်လဲၤစိာ်နတၢ်မၤဘုၣ်ဆူတၢ်လုၢ်လီၢ်, ဒီးဖဲန့ၣ်နမ့ၢ်သ့ၣ်နီၣ်ထီၣ်က့ၤလၢနဒီပုၢ်ဝဲၢ် ပာ်တၢ်ကမၣ်လၢနလိၣ်တမံၤမံၤနီၣ်, ပာ်တ့ၢ်နတၢ်မၤဘုၣ်ဖဲန့ၣ် လၢတၢ်လုၢ်လီၢ်အမဲာ်ညါ, ဒီးက့ၤက့ၤတက့ၢ်. အိၣ်ဃူလိာ်ဒီးနဒီပုၢ်ဝဲၢ်တက့ၢ်. တုၤနုၤတစု ဟဲစိာ်နတၢ်မၤဘုၣ်တက့ၢ်. ဖဲနအိၣ်လၢကျဲဒီး ပှၤလိၣ်နၤလၢကီၢ်အဖၢမုၢ်ဒီး, မၤဘၣ်လိာ်ဖိးလိာ်နသးဒီးအီၤချ့ချ့တက့ၢ်. မ့တမ့ၢ်ဘၣ်ဒီး, ပှၤလိၣ်နၤလၢကီၢ်န့ၣ် ကဟ့ၣ်လီၤဘၣ်ဖုနၤ လၢပှၤစံၣ်ညီၣ်ကွီၢ်, ဒီးပှၤစံၣ်ညီၣ်ကွီၢ်န့ၣ် ကဟ့ၣ်လီၤနၤလၢတၢ်အခ့အပှၤ, ဒီးနကဘၣ်တၢ်တ့ၢ်လီၤနၤဆူဃိာ်ပူၤလီၤ. ယစံးဘၣ်တဲဘၣ်နၤတီတီအံၤ, နတချုးလိးတူၢ်လၢာ်ဒံးဘၣ် တိၤလၢအကတၢၢ်တဘ့ၣ်ဒီး, နတထူၣ်ဖျဲးထီၣ်ဖဲန့ၣ်ဘၣ်. သုနၢ်ဟူလံလၢတၢ်စံးဝဲဒၣ်, သုတအဲၣ်ဘၢမါအဲၣ်ဘၢဝၤတဂ့ၤ. မ့မ့ၢ်ယဲဒၣ်အံၤယစံးဘၣ်သု, ကယဲၢ်ပှၤလၢအကွၢ်ပိာ်မုၣ်ဒီးအသးကတၢၢ်ကိးဂၤဒဲးန့ၣ်, အဲၣ်ဘၢလံတၢ်ဒီးအီၤလၢအသးကံၢ်ပူၤလံ. ဒီးနမဲာ်ထွဲတခီ မ့ၢ်မၤလီၤဃံၤနၤဒီး, အုၣ်ခွဲးထီၣ်ကွံာ်အီၤ, ဒီးကွံာ်တ့ၢ်ကွံာ်အီၤလၢနအိၣ်တက့ၢ်. အဂ့ၢ်ဒ်အံၤ, နဂီၢ်တမံၤမ့ၢ်ဟးဂီၤဒီး, ဂ့ၤန့ၢ်နဘၣ်တၢ်တ့ၢ်လီၤကွံာ်နၤဆူလရာ်ပူၤဒီဂၤညါတက့ၢ်လီၤ. ဒီးနစုထွဲတခီ မ့ၢ်မၤလီၤဃံၤနၤဒီး, ဒိးတဲာ်ကွံာ်အီၤ, ဒီးကွံာ်တ့ၢ်ကွံာ်အီၤလၢနအိၣ်တက့ၢ်. အဂ့ၢ်ဒ်အံၤ, နဂီၢ်တမံၤမ့ၢ်ဟးဂီၤဒီး, ဂ့ၤန့ၢ်နဘၣ်တၢ်တ့ၢ်လီၤကွံာ်နၤဆူလရာ်ပူၤဒီဂၤညါတက့ၢ်လီၤ. ဒီးပှၤစံးတ့ၢ်ဝဲဒၣ်, ဖဲဒၣ်ပှၤလၢအပာ်မၤကွံာ်အမါတဂၤဂၤန့ၣ်, မ်အဟ့ၣ်အီၤလၢလံာ်လီဖှၣ်တဘ့ၣ်တက့ၢ်. မ့မ့ၢ်ယဲဒၣ်အံၤ, ယစံးဘၣ်သု, ဖဲဒၣ်ပှၤလၢအပာ်မၤကွံာ်အမါလၢအတမ့ၢ်ဘၣ်တၢ်အဲၣ်ဘၢဝၤအဃိဘၣ်တဂၤဂၤန့ၣ်, မ့ၢ်အမၢအမါအဲၣ်ဘၢဝၤလီၤ. ဒီးဖဲဒၣ်ပှၤလၢအအိၣ်ဃုာ်ဒီးပိာ်မုၣ်လၢအဘၣ်တၢ်ပာ်မၤကွံာ်အီၤတဂၤဂၤန့ၣ်, မ့ၢ်အမၤကမၣ်ပှၤအမါလီၤ. မၤကဒီးတစု, သုနၢ်ဟူလံလၢတၢ်စံးဘၣ်ပမှံၤပပှၢ်, နတၢ်ဆိၣ်န့ၣ် သုတမၤဟးဂီၤအီၤတဂ့ၤ. မ့မ့ၢ်လိးက့ၤနတၢ်ဆိၣ်လၢယွၤတက့ၢ်. မ့မ့ၢ်ယဲဒၣ်အံၤယစံးဘၣ်သု, ဆိၣ်တၢ်ထူတၢ်လ့ၤတက့ၢ်တဂ့ၤ. ဆိၣ်တၢ်လၢမူခိၣ်အမဲာ်ညါတဂ့ၤ. အဂ့ၢ်ဒ်အံၤ, မ့ၢ်ယွၤအလီၤပစိာ်လီၤ. ဆိၣ်တၢ်လၢဟီၣ်ခိၣ်အမဲာ်ညါတဂ့ၤ. အဂ့ၢ်ဒ်အံၤ, မ့ၢ်အခီၣ်ယီၤလီၤအလီၢ်လီၤ. ဆိၣ်တၢ်လၢယရူၤၡလ့ၣ်အမဲာ်ညါတဂ့ၤ. အဂ့ၢ်ဒ်အံၤ, မ့ၢ်စီၤပၤဖးဒိၣ်အဝ့ၢ်လီၤ. ဆိၣ်တၢ်လၢနခိၣ်အမဲာ်ညါတဂ့ၤ. အဂ့ၢ်ဒ်အံၤ, ထဲခိၣ်သူတဘိန့ၣ်, သူမ့ၢ်ဂ့ၤ, ဝၤမ့ၢ်ဂ့ၤ, နမၤတသ့ဘၣ်လီၤ. မ်သုကတိၤတၢ်လၢအမ့ၢ်, အမ့ၢ်, တမ့ၢ်ဘၣ်, တမ့ၢ်ဘၣ်န့ၣ်တက့ၢ်. တၢ်အါန့ၢ်အန့ၤတဖၣ် ဟဲလၢတၢ်အၢတၢ်သီအပူၤလီၤ. သုနၢ်ဟူလံလၢပှၤစံးတ့ၢ်ဝဲဒၣ်, ပမဲာ်တတိာ်အဂီၢ်တတိာ်, ဒီးပမဲတဘ့ၣ်အဂီၢ်တဘ့ၣ်လီၤ. မ့မ့ၢ်ယဲဒၣ်အံၤယစံးဘၣ်သု, သုတတြီဆၢတၢ်အၢတဂ့ၤ. မ့မ့ၢ်ပှၤလၢအဒဲနဘိၣ်အထွဲတဂၤန့ၣ်, ဃ ဃၣ်ဃီၣ်န့ၢ်အီၤလၢအဝဲတခီတက့ၢ်. ဒီးပှၤလၢတၢ်မိၣ်ဟံးန့ၢ်ဘၣ်အသးလၢနဆ့, ဒီးလိၣ်နၤလၢကီၢ်န့ၣ် ဒုးဟံးန့ၢ်စ့ၢ်ကီးအီၤလၢနယာ်တက့ၢ်. ဒီးဖဲဒၣ်ပှၤလၢအမၢဆူၣ်နလဲၤဒီးအီၤတတီၤလဲၣ်န့ၣ်, လဲၤယုာ်အီၤခံတီၤလဲၣ်တက့ၢ်. ပှၤလၢအဃ့တၢ်လၢနၤန့ၣ်, ဟ့ၣ်အီၤတက့ၢ်. ဒီးပှၤလၢတၢ်မိၣ်လိၣ်အသးလၢနတၢ်န့ၣ်, ဃၣ်ဒုးချၢနသးလၢအီၤတဂ့ၤ. သုနၢ်ဟူလံလၢပှၤစံးတ့ၢ်ဝဲဒၣ်, အဲၣ်ပှၤလၢနဃၢၤ, ဒီးသးဟ့နဒုၣ်နဒါတက့ၢ်. မ့မ့ၢ်ယဲဒၣ်အံၤယစံးဘၣ်သု, အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ်, ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ်, မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါသု, ဒီးမၤအၢမၤနးသုန့ၣ်, ဘါထုကဖၣ်န့ၢ်အဂီၤတက့ၢ်. ဒ်သိးသုကကဲထီၣ်လၢသုပၢ်အိၣ်လၢမူခိၣ်အဖိခွါတဖၣ်န့ၣ်လီၤ. အဂ့ၢ်ဒ်အံၤ, အဝဲဒၣ်မၢအမုၢ်ဟဲထီၣ်န့ၢ်ပှၤအဂ့ၤ, ဒီးပှၤအအၢ, ဒီးမၢအတၢ်ဟဲစူၢ်လၢပှၤအတီ, ဒီးပှၤတတီဘၣ်အလိၤလီၤ. အဂ့ၢ်ဒ်အံၤ, သုမ့ၢ်အဲၣ်ပှၤလၢအအဲၣ်သုဒီး, သုအိၣ်ဒီးသုဘျုးမနုၤတမံၤလဲၣ်. ပှၤဃ့သွဲဒၣ်လဲာ် မၤဝဲဒ်န့ၣ်တမ့ၢ်ဘၣ်ဧါ. ဒီးသုမ့ၢ်ကတိၤဒိၣ်ထဲသုဒီပုၢ်ဝဲၢ်ဒီး, သုမၤအါတက့ၢ်လၢမနုၤတမံၤလဲၣ်. ပှၤကလုာ်တဖၣ် မၤစ့ၢ်ကီးဝဲဒ်န့ၣ်တမ့ၢ်ဘၣ်ဧါ. မၤသးဒ်န့ၣ်ဒီး, မ်သုလၢထီၣ်ပှဲၤထီၣ်, ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်.